ကွၢ်လီၢ်ခံ, ကွၢ်ဝဲ, အတၢ်ဆါဘၣ်, နပာ်လီၤက့ၤအီၤန့ၣ်တ့ၢ်, အဝဲဒုးမံအီၤလၢခိၣ်တခၢၣ်လိာ်ယၤ, မၤန့ၢ်ခိၣ်တခၢၣ်ဖျၢၣ်န့ၣ်, မၤန့ၢ်ခိၣ်တခၢၣ်ဖျၢၣ်န့ၣ်, ယဖံဂၤဧၢ Hi guys, ဂီၤနံၤဟါလၢအဂ့ၤနီၤ, တၢ်တနံၤညါအံၤ ဖံဖံလၢအပူၤကွံာ် ယဟဲဟးအိၣ်သကိးန့ၣ် တနံၤညါအံၤ ဟဲက့ၤတုၤဒီးကဒါလၢအအိၣ်ဒီးလံ. ဖံဖံန့ၣ် လၢအပူၤကွံာ်န့ၣ် မုၢ်ဂၤတဲဝဲဒၣ်န့ၣ် အကဲဝဲထွံၣ်အ့ၣ်ဘၣ်ဝဲယဲန့ၣ်, မ့ၢ်လၢအညါဘီလၢညါထွံၣ်ဘၣ် ထွံၣ်အ့ၣ်ဘၣ်တဘျီလီၤဒ်န့ၣ် ဒ်သိးအပျံၤန့ၣ် အလ့ၣ်လီၤဝဲထီဘိလီၤ ထွံၣ်န့ၣ် အပျုၢ်မ့ၢ်အဂ့ၤလဲၣ်ထွံၣ်န့ၣ်, အပျုၢ် ထွံၣ်ပျုၢ် ထွံၣ်ပျုၢ်နီၤ, မ့ၢ်မ့ၢ် အပူၤကွံာ်န့ၣ် ယမုၢ်ဂၤဒီး ယဟဲခါန့ၣ် ယတံၤအမါအိၣ်မး ယတဲသကိးဒီး ယတံၤအမါအဃိန့ၣ် အကစၢ်တဲဝဲ မုၢ်ဂၤတအိၣ်ဘၣ်လၢအလဲၤတၢ်အဃိသတး ယကတဲသကိးတံၤတံၤ, အခဲအံၤဒီး ယကဟဲဟ့ၣ်လီၤဖံဖံတၢ်မၤဘူၣ်ဖိတစဲး, သနာ်က့န့ၣ်နီၤ တချုးလၢယဟ့ၣ်လီၤဖံဖံတၢ်မၤဘူၣ်ဘၣ်န့ၣ် ယကန့ၢ်ပၠးသုတၢ်တမံၤနီၤ, ဖံဖံ အဝဲဒၣ်အတၢ်အိၣ်သးဒ်န့ၣ် အဝဲ အဘၣ်ကလံၤနီၤ, မ့ၢ်ဒ် ဘၣ်ကလံၤန့ၣ် ဒီတဂၤ မ့ၢ်လၢအဖၠးဝဲတက့ မ့ၢ်တကဖဲလဲၣ်တကပၤန့ၣ်, တကပၤလီၤဃီမး တကပၤလီၤ, တကပၤန့ၣ်လၢအထွဲတပၤနီၤ, အတၢ်တပၤမ့ၢ်ဧါ, အထွဲတပၤနီၤ, အထွဲတပၤလီၤန့ၣ် အဟးတသ့လၢၤဘၣ်, ဝဲဒၣ်အလ့ၣ်လီၤပျံၤထီဘိလီၤ အတဲဒၣ်တရှဲလၢၤဘၣ်နီၤ, အတဲဒၣ်သီၣ်တရှဲဘၣ်မ့ၢ်ဧါ, ဘျီန့ၣ် အနၢ်ကုတအၢက့ၤဒ် ဖံဖံန့ၣ် တဲတရှဲယံၣ်ဘၣ် နၢ်ကုဒီးတအၢက့ၤ အဝဲအိၣ်ဝဲဒၣ်ဟံၣ်လီၤဆီလီၤ, ယမုၢ်ဂၤဒ်န့ၣ် အဝဲသးကညီၤနီၤ, အသးကညီၤဒီး ဟဲက့ၤကိးဝဲအီၤလၢဟံၣ်, တၢ်ဟဲက့ၤကွၢ်ထွဲက့ၤအီၤဒုးအီၣ်ဒုးအီအီၤ, အဝဲစံၣ်ညီၣ်တၢ်ကူတၢ်ကၤဒီး အ့ၣ်လၢဆံခဲလၢာ်လီၤမး, တၢ်ပှၤသးပှၢ်ဒုး သးပှၢ်ဆ့ကူဆ့ကၤ ကဆှီအံၤတကဆှီအံၤ တသ့ၣ်ညါလၢၤဘၣ်မးနီၤ, အဝဲမ့ၢ်အိၣ်ဝဲကဲန့ၣ်ဒီး အိၣ်လၢဟံၣ်ဒီး ဘၣ်သီဝဲဒၣ်တဘ့ၣ်လီၢ်လီၢ်ကဲန့ၣ်, ပှၤစံၣ်ညီၣ်ဒီးတအိၣ်နီၤ, အအ့ၣ်အဆံၣ်ဒီး အ့ၣ်ဝဲအ့ၣ်ဆါဝဲဆံၣ်ဆါဝဲလၢအကစၢ်လီၢ်န့ၣ် အတကျၢၤတၢ်နီတမံၤလၢၤဘၣ်အဃိသတး မုၢ်ဂၤဒီး ဟဲက့ၤကွၢ်ထွဲက့ၤဖံလၢအဘူးဒီး ဟ့ၣ်ဒုးကူဝဲဒၣ် diaper မးနီၤ ဖံဖုသ့ၣ်, ဒ်န့ၣ် လၢညါဘျီန့ၣ် အိၣ်ဖဲန့ၣ် တၢ်နးယဲ ပှၤတကွၢ်ထွဲနီတဂၤဘၣ်ယဲန့ၣ်မး, အဃိသတးန့ၣ် ဟဲက့ၤအိၣ်ဝဲလၢဒီး အဝဲဖိကၢ်လံဒီးကွၢ်ထွဲအိၣ်ယဲ, နာ်က့လၢယကန့ၢ်ပၠးသုတၢ် ကွၢ်လီၢ်ခံ, ကွၢ်ဝဲ, အတၢ်ဆါဘၣ် နပာ်လီၤက့ၤအီၤန့ၣ်တ့ၢ်, အဝဲဒုးမံအီၤလၢခိၣ်တခၢၣ်လိာ်ယၤ, မၤန့ၢ်ခိၣ်တခၢၣ်ဖျၢၣ်န့ၣ်, မၤန့ၢ်ခိၣ်တခၢၣ်ဖျၢၣ်န့ၣ်, ယဖံဂၤဧၢ, တဲဝဲ, အမံနီၤကဲန့ၣ်တၢ်ဆါ, ကွၢ်ယအခီၣ်ဒ့ဒီးကဘုထီၣ်ဝဲန့ၣ် ယဖံဂၤအံၤ, အခီၣ်ဒ့, တၢ်ကဘုထီၣ်ဝဲက့ၤ ဖံဖံဂၤအံၤ အတၢ်ကဲထီၣ်သးကဲအံၤန့ၣ်ဖးယံာ်လံ, လၢအတၢ်နးထီၣ်ယဲလၢအချၢဃံတခါန့ၣ် အတၢ်ကဲထီၣ်သးဖးယံာ်လံ, အချၢဃံအတၢ်ညိးထီၣ်ပူၤလီၢ်ခါန့ၣ်, ကဲသးအိၣ်တကၠိဖိလံ, အိၣ်ဖဲလၢအလါပူၤ ဧါ, ကစၢ်မဟါတလါ, ကစၢ်ဖဲမဟါတလါ, အဃိန့ၣ် အဝဲဒၣ် ဂီၤဒီးဂီၤဒီး အဝဲဘျိးဝဲဒၣ် တဲ, မ့မ့ၢ်လၢအမဲာ်ချံနီၤ နတဲမုၢ်ဆါခီနတကၠီၣ်ထီၣ်ဘၣ်စ့, မုၢ်နၤခီမ့ၢ်ကၠီၣ်ထီၣ်ဝဲ, မုၢ်နၤခီဒီးတဲသကိးတၢ်ဒီးပှၤညီကဲကဲ, အိၣ်အတဲတဂၤန့ၣ်, အတဲတဂၤလီၤ, ကိးအဖိမုၣ်အလံၤမုၣ် တနံၤညါအံၤ ယကဟ့ၣ်လီၤက့ၤဝဲတၢ်မၤဘူၣ်လီၤ, ယမုၢ်ဂၤတဂၤဆှၢလီၤဝဲဒၣ်တၢ်မၤဘူၣ်န့ၣ်, အဝဲဆှၢလီၤဝဲဒၣ်လၢ ခီပညီယၤဒီး ယမၤစၢၤထီၣ်ပှၤသူၣ်က့သးပှၢ် ယကွၢ်ထွဲပှၤသးပှၢ်တဘျုးတူၢ်ညါ, အဃိန့ၣ် အဝဲဆှၢလီၤဝဲဒၣ်တၢ်မၤဘူၣ်လၢပှၤသးပှၢ်အဂီၢ်ဒီး အဝဲတဲလၢ ပှၤသးပှၢ်လၢအနးသ့ၣ်တဖၣ်န့ၣ် ခီပညီန့ၣ် လဲၤအိၣ်သကိးဝဲသ့ၣ်ဒီး မၤစၢၤဝဲသ့ၣ်လၢတၢ်မၤဘူၣ်ဝဲမးနီၤ, အဝဲဟ့ၣ်လီၤဝဲဒၣ်တၢ်မၤစၢၤန့ၣ် ဖးအါဖိညါ, ဒီးယဟးမၤစၢၤပှၤသးပှၢ်လၢတဂၤလၢတဂၤဒီး အအိၣ်တိၢ်ဂ့ၤဝဲတၢ်မၤဘူၣ် အဝဲဒီးပှၤသးပှၢ်တဂၤအဂီၢ်ဒံး, ပှၤသးပှၢ်တဂၤအဂီၢ်ဒံးန့ၣ် ယသ့ၣ်နီၣ်ဖံဖံ, ဘၣ်မနုၤဃိဖံဖံလၢညါတတီၤ ယဟဲအိၣ်သကိးန့ၣ် ယသ့ၣ်ညါလၢအဝဲန့ၣ် အတၢ်လိၣ်စ့ၢ်ကီးကအိၣ်လီၤ ဘၣ်မနုၤဃိလဲၣ် ဖံဖံန့ၣ် အဘၣ်ကလံၤ ဖံဖံန့ၣ် အဘၣ်ကလံၤက့ၤ ဟးတကဲလၢၤဘၣ် ဘၣ်ကွၢ်အီၤကၠီအံၤကၠီဆံၣ်အီၤယ့ၣ်လီၤ, ဒ်သိးလၢဖံဖံဂၤယ့ၣ်လီၤ ယလဲၤကွၢ်ဝဲထွဲအါတက့ၢ်လီၤ သးပှၢ်န့ၣ်အနးကဲယ့ၣ်လီၤ, အဃိန့ၣ် ယသ့ၣ်ညါလၢ တၢ်ကလိၣ်ဒီဒူၣ်ညါမးလီၤ လၢတၢ်ကွၢ်ထွဲဖံဖံအပူၤန့ၣ် ခီပညီန့ၣ် diaper မ့ၢ်ဂ့ၤ တၢ်အီၣ်တၢ်အီလၢဖံဖံအဂီၢ်မ့ၢ်ဂ့ၤမးနီၤ, အဃိန့ၣ် ခဲအံၤဒ်န့ၣ် ယမုၢ်ဂၤတဂၤအိၣ်လၢ Sweden နီၤ ဒီးအဖိခွါဝဲပာ်ဖှိၣ်ထီၣ်သးဝဲဆှၢလီၤတၢ်မၤဘူၣ်ဖးအါညါ, ဒီးခဲခဲအလီၢ်ခံကတၢၢ်တဂၤလၢယဟဲဟးအိၣ်သကိးဖံဖံနီၤ ယဟ့ၣ်လီၤက့ၤပှၤသးပှၢ်လၢဖံဖံ အဝဲဟ့ၣ်လီၤက့ၤလၢယတံၤစူၤပူၤဒီး ခဲလၢာ်ခဲဆ့န့ၣ် တၢ ခံ သၢ လွံၢ် ယဲၢ်, အဝဲယဲၢ်မၢ, ယဲၢ်မၢယဲၢ်ပှၢ် 30 နီၤဒ်နီၤ, ဟ့ၣ်လီၤက့ၤလၢတံၤစူၤပူၤ, တၢ်ပူၤနီၤဒ်နီၤ အဝဲ အီၣ်မ့ၤနာ်က့ အီၣ်မ့ၤလၢမံနီၤလၢဆ့ၣ်နီၤန့ၣ်, မံနီၤအံၤလီၤနီၤ, အီၣ်မ့ၤလၢမံနီၤ အဝဲဆ့ၣ်နီၤတကဲဒိၣ်ဒိၣ်လၢၤဘၣ်နီၤ, ဖဲမုၢ်ကၤဝဲန့ၣ်ပၠးသုနီၤန့ၣ် တၢ်န့ၣ်တံၤဝံၣ်ဆၢထၢၣ်က့ၤအီၤဒီးတစဲးဖိဒီးအကစၢ် အတၢ်ဆါကၠီ ယနာ်က့ဒီးပအဲၣ်ဒိးန့ၢ်ပၠးသုလၢအချၢဃံန့ၣ် အတၢ်ပူၤလီၢ်အိၣ်ဒီးတၢ် နးထဲလဲၣ်မး November လါကဘၣ်ယံာ်လီၤအဃိသတးန့ၣ် မ့ၢ်ဒုးမ့ၢ်တၢ်ခါအံၤ ခါန့ၣ်ကချံၣ်မးဒ်, အဃိန့ၣ် မ့ၢ်မၤန့ၢ်အလီၢ်ခံဖိတဘ့ၣ်နီၤ မၤန့ၢ်အီၤလၢဝဲဒုး မၤအဃိ အချၢဃံခါန့ၣ်ဒီး အတၢ်ပူၤလီၢ်ခါန့ၣ်ဒီး ကကိညၣ်အံၤဝဲက့ၤ မ့ၢ်ကဲနီၤ DPP ဒုး DPP ဒုးဘၣ်သ့ၣ်န့ၣ် အကစၢ်တဲဒၣ်မ့ၢ်ကဲဒုးကအဲၣ်ဒိးစံးဘျုးဝဲဒၣ်ဟီနီၤ, နာ်က့အကစၢ်တဲဒၣ်တကဲလၢၤဘၣ်အဃိသတးန့ၣ် ဒ်နအဲၣ်ဒိးဆၢဂ့ၤဆၢဝါအဝဲမုၢ်ဂၤတစဲးလၢမၤစၢၤဘၣ် PP နီၤ. အဝဲ ခီဖျိလၢ မၤစၢၤဘၣ် PP ဒီး ပသးခုဒိၣ်မးမးနီၤ, ဒ်သိးအဝဲမၤစၢၤဝဲဒီး လါဆူညါဒီး အဝဲကဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ်န့ၣ် မ့ၢ်တဆၢဂ့ၤနီၤ, ယကစၢ်ယွၤဆိၣ်ဂ့ၤနၤနီၤ, ဃုာ်ဒီးနပှၤဟံၣ်ဖိဃီဖိဒီးကၠီကၠီလၢဟ့ၣ်လီၤစု တၢ်ဟ့ၣ်နီၤ, ဒိၣ်မၤဘူၣ်သ့ၣ်တဖၣ်န့ၣ် ကဲထီၣ်တၢ်ဘျုးတၢ်ဖှိၣ်ဒိၣ်မးလၢ ပှၤသူၣ်က့သးပှၢ်လၢယဟးအိၣ်သကိးသ့ၣ်တဖၣ်အံၤနီၤ, PP ဒုးကဲယဟဲဟးအိၣ်သကိးန့ၢ်ဝဲဒၣ်ခံဘျီတဘျီနီၤ, လၢ PP လၢအဂၤဒုး ယလဲၤဟးအိၣ်သကိးန့ၢ်ခံဘျီသၢဘျီ ခံဘျီသၢဘျီညါန့ၣ် ခါန့ၣ်ဒီးအဝဲဘူးလၢယၤတစဲးအဃိသတးန့ၣ် ယလဲၤ update လၢ တၢ်ဂီၢ်နသးဖဲ အတဲလီၤ တၢ်ဂီၢ်သး အယဲၢ်န့ၣ်အိၣ်တဘ့ၣ်လၢ အယဲၢ်တဒူၣ်ဧါ, မၤန့ၢ်အီၤလၢယဲၢ်ကလၢၤ အဆ့ကူဆ့ကၤကလၢၤအိၣ်စ့ PP တအိၣ်နီတဘ့ၣ်ဘၣ်နီၤ, မ့ၢ်ကဲနီၤဒုး လဲၤပှ့ၤနီၤနီၤ တဘ့ၣ်ခံဘ့ၣ်နီၤ, မ့ၢ်တၢ်ဘျုးနၤတံၤနီၤ တၢ်ဘျုးဖးဒိၣ် ကစၢ်ယွၤဆိၣ်ဂ့ၤနၤနီၤ.